က့ၤနာ်က့ၤအီၤ, ကဒိးန့ၢ်ဘၣ်တၢ်မူထူယိာ်လီၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 28 သီ, 2021 ဒီး ပကမၤလိသကိးထါစံးထီၣ်ပတြၢၤအယုၢ် 58 အဆၢဖိ 1 ပလၢ 11 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအဲၣ်ပှၤ, နကဟုကယာ်ပှၤ, နဆိၣ်ဂ့ၤပှၤ, နတိစၢၤမၤစၢၤပှၤ, တနံၤဘၣ်တနံၤ ပမၤလိဘၣ်ကစၢ်ယွၤအကလုၢ်ကထါ, စးထီၣ်လၢနံၣ်ခီၣ်ထံး ဒီးခဲပတုၤလၢနံၣ်ဘူးကကတၢၢ်, ဒီးပစံးဘျုးက့ၤနၤလီၤ. နဆှၢပှၤဒ်သိးပကမၤဘၣ်ခရံာ်အိၣ်ဖျဲၣ် တဂၤလၢပတၢ်အိၣ်တၢ်ဆိးအလီၢ်အကျဲ ပဒူပသဝီဒၣ်ဝဲ, ဒီးပစံးဘျုးက့ၤနၤအသိးန့ၣ်ဒီး, ခရံာ်အိၣ်ဖျဲၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်ပှၤ, ဒီးနံၤတနံၤအံၤန့ၣ် ပကမၤကတၢၢ်ဘၣ်က့ၤဝဲဒၣ်လၢ တၢ်သးခုတၢ်စံးဘျုးကစၢ်ယွၤ ဒီးပခီဃီပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါဆူနံၣ်သီလါသီကသ့ဒၣ်ဝဲ, ဒီးကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ, ပကဖးကစၢ်ယွၤအကလုၢ်ကထါ, ပကဒိကနၣ်ကစၢ်, ပကဆိကမိၣ်ကစၢ်ယွၤအကလုၢ်ကထါ, ပကန့ၢ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါအပူၤ, ကစၢ်ယွၤကကွၢ်လီၤပှၤ, ကဆိၣ်ဂ့ၤက့ၤပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ, ဒူသဝီတၢ်အိၣ်ဖှိၣ်ဖိ မ့ၢ်ကစၢ်ကွၢ်လီၤက့ၤပှၤခဲလၢာ်ဒီးဆိၣ်ဂ့ၤက့ၤပှၤ, ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ထါစံးထီၣ်ပတြၢၤအယုၢ် 58 အဆၢဖိ 1 ပလၢ 11 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စံၣ်ညီၣ်တတီဂုၢ်သီအၢ, ယွၤစံၣ်ညီၣ်တီဟီၣ်ခိၣ်ချၢ. အခီပညီန့ၣ် ပှၤတတီတလိၤဆၢန့ၣ် စံၣ်ညီၣ်တၢ်အၢ, ဂုၢ်သီအၢလီၤ. စံၣ်ညီၣ်ဝဲလၢတၢ်တတီတလိၤအပူၤလီၤ. ယွၤစံၣ်ညီၣ်တီဟီၣ်ခိၣ်ချၢအံၤန့ၣ်လီၤ. ကစၢ်ယွၤ ဒ်အမ့ၢ်တၢ်တီတၢ်လိၤအကစၢ်အသိးန့ၣ် ကစံၣ်ညီၣ်တီက့ၤတၢ်လၢဟီၣ်ခိၣ်ချၢလီၤ. ပှၤအၢပှၤသီသ့ၣ်တဖၣ် ဒ်သိးဂုၢ်သီအၢအသိးန့ၣ်ဒီး အဝဲသ့ၣ်တဖၣ်န့ၣ် တအိၣ်ဒီးတၢ်စံၣ်ညီၣ်လၢအတီဘၣ်အံၤန့ၣ်လီၤ. အဝဲထါတယုၢ်န့ၣ် မ့ၢ်ဝဲဒၣ်လၢခိၣ်နၢ်တဖၣ်အဂီၢ်လီၤ. အဃိသတးန့ၣ် ဖုမ့ၢ်စံၣ်အီၤန့ၣ် ထီဒံးဃာ်ထါဝဲအခိၣ်တီလၢစီၤဒၤဝံးအတၢ်ကွဲးယိာ်လၢတၢ်အခိၣ်အဂီၢ် လၢမၤဟးဂီၤတဂ့ၤန့ၣ်, အခီပညီစီၤဒၤဝံးသိၣ်ဝဲဒၣ်ခိၣ်နၢ်သ့ၣ်တဖၣ် ဒ်သိးကစံၣ်ညီၣ်တၢ်တီတီလိၤလိၤ ဒီးသုတမၤဟးဂီၤတၢ်တဂ့ၤအံၤန့ၣ်လီၤ. လၢ Harper Study Bible အညါပူၤန့ၣ် တဲဒၣ်လၢ a punishment of the wicked အဝဲန့ၣ်န့ၣ် တၢ်စံၣ်ညီၣ် ပှၤအၢပှၤသီသ့ၣ်တဖၣ်အံၤန့ၣ်လီၤ. ပှၤတတီတလိၤသ့ၣ်တဖၣ်အံၤန့ၣ်လီၤ. ခ့ခါတခီဒီး Good News အီၤန့ၣ် အခိၣ်တီန့ၣ်စံးဝဲဒၣ် တၢ်ထုကဖၣ်လၢကစၢ်ယွၤကသိၣ်ဃီၣ်ပှၤတတီတလိၤတဖၣ်, a prayer for God to punish the wicked တၢ်ထုကဖၣ်ကစၢ်ယွၤ ဒ်သိးကစၢ်ယွၤကစံၣ်ညီၣ်က့ၤ ပှၤတတီတလိၤသ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး ဒ်ခိၣ်နၢ်အသိးန့ၣ်န့ၣ် မ့ၢ်သုစံၣ်ညီၣ်ပှၤကိးဂၤဒဲး တီတီလိၤလိၤကစီဒီဧါ. ပဝဲတဂၤဘၣ်တဂၤ ဒ်ဒီးအခီပညီဒ်ပမ့ၢ် ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အသိးဒီး ပစံၣ်ညီၣ်တၢ်လၢပဒီပုၢ်ဝဲၢ် ပဟံၣ်ဖိဃီဖိအဂီၢ် တီတီလိၤလိၤကစီဒီဧါ. လၢပတၢ်ဆၢကတီၢ်အဖီခိၣ်န့ၣ် ပစံၣ်ညီၣ်တၢ်တီတီလိၤလိၤကစီဒီ အခီပညီန့ၣ် တဘျီကီၢ်န့ၣ် ပကွၢ် Facebook ဆၢန့ၣ် အါယံၤလီၤ ကစၢ်ယွၤကလုၢ်ကထါန့ၣ် ပကးတံာ်ဃာ်လီၤ. တၢ်သူၣ်ဝံၣ်သးဆၢလံာ်စီဆှံ လံာ်သးဝံၣ်ဆၢန့ၣ် ပကးတံာ်ဃာ် အဃိသတးန့ၣ်ဒီး ပစံၣ်ညီၣ်တီတၢ်လၢပတၢ်ဆၢကတီၢ်လၢပဟ့ၣ်အီၤအဖီခိၣ်ဧါ, လၢပတၢ်ပာ်သူၣ်ပာ်သး လၢပတၢ်ဖံးတၢ်မၤ လၢပတၢ်ဟံၣ်ဖိဃီဖိသ့ၣ်တဖၣ်အဖီခိၣ်န့ၣ်န့ၣ် လၢပှၤလၢပခိၣ်ပဃၢၤ အခီပညီလၢညါခီန့ၣ်န့ၣ် နမ့ၢ်ဘၣ်ဟ့ၣ်ကျိၣ်ဟ့ၣ်စ့ တၢ်သ့ၣ်တဖၣ်အံၤန့ၣ်အိၣ်ဝဲ, ဒီးတၢ်သိၣ်တၢ်သီသ့ၣ်တဖၣ်န့ၣ် တၢ်သိၣ်တၢ်သီဝဲတတီ, တၢ်သိၣ်တၢ်သီမး မ့ၢ်တတီတဂၤန့ၣ်န့ၣ် ပှၤစံၣ်ညီၣ်ကွီၢ်တၢ်န့ၣ် ကတီအဂီၢ်ဒၣ်တဘၣ်တဲလၢၤတ့ၢ်. အဃိသတးန့ၣ်န့ၣ်ဒီး တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲအဃိသတးန့ၣ်ဒီး ထါတယုၢ်အံၤန့ၣ်န့ၣ် မ့ၢ်တၢ်ကွဲးလၢခိၣ်နၢ်သ့ၣ်တဖၣ်အဂီၢ် ဒ်သိးကစံၣ်ညီၣ်တီတၢ်အဂီၢ်အံၤန့ၣ်လီၤ. စီၤဒၤဝံးဘၣ်တၢ်ဟီထီၣ်ကွံာ်အီၤ အခီပညီဘၣ်တၢ် exile အီၤ, ဒီးစီၤစီလူးအီၤန့ၣ်အိၣ်ဒီးအပှၤတဖုလၢအပိာ်အခံ, ဒီးယကူၣ်အ့ၣ်ဖးအီၤထဲဒၣ် ပှၤအဲၣ်လီၤအသး, အဃိသတးန့ၣ် နမ့ၢ်ဖး 1 ၡမူၤအ့လး အဆၢဒိၣ် 22 ဆၢဖိ 6 န့ၣ် ပ ပှၤအဃုဒီးဆူညါန့ၣ် အဝဲန့ၣ်မ့ၢ်ပှၤလၢအဃုအဘျုး, ပှၤလၢအအိၣ်ဒီးတၢ်အၢတၢ်သီအက့ၢ်အဂီၤတဖၣ်အံၤန့ၣ်လီၤ. ဒီးလံာ်စီဆှံတတီၤအံၤန့ၣ် ပာ်ဖျါထီၣ်စ့ၢ်ကီး တၢ်အၢတၢ်သီအက့ၢ်အဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် မၤအၢဘျံးဘျၣ်တိၤတတီ, အခီပညီ မၤအၢတၢ်ဒီးကဘျံးကဘျၣ်တၢ်ဒီးကတိၤတၢ်တတီဘၣ်လီၤ. ဒၢလီၢ်အိၣ်ဖျဲၣ် ဒ်ဂုၢ်သီအံၤန့ၣ်လီၤ. အခီပညီန့ၣ် လၢဒၢလီၢ်ပူၤဒ်န့ၣ် လၢတၢ်ဒဲးဘးအိၣ်ဖျဲၣ်ထီၣ်လၢတၢ်အၢတၢ်သီ ဒ်သိးဂုၢ်သီလီၤ. တၢ်လၢဂုၢ်သီအဖိန့ၣ်န့ၣ် အဝဲအံၤန့ၣ်န့ၣ် လၢအဖိသၣ်လံၤလံၤဒ်န့ၣ် အၢဝဲလီၤ. ပှၤဟ့ၣ်တဂၤတၢ်အဒိ, ပှၤထူစံာ်တဂၤန့ၣ် အဝဲဒၣ်လဲၤထူစံာ်ဒီးလဲၤမၤန့ၢ်ဝဲဒၣ်ဂုၢ်သီအဒံၣ်, ဒီးအဝဲဒၣ်က့ ပာ်ဝဲဒၣ်လၢအခီပညီန့ၣ် အထဲကူညါပူၤ, ဒီးအဝဲထူစံာ်ဒီးလၢခံန့ၣ် တၢ်ကိၢ်အီၤန့ၣ် ဘၣ်ဒီးအဝဲန့ၣ်ဂုၢ်သီဖဲန့ၣ် ဖးလီၤဒီးဂုၢ်သီဖဲန့ၣ် အ့ၣ်ဘၣ်အဖံး, ဒီးလၢခံန့ၣ် ပှၤန့ၣ်န့ၣ် အခီဂုၢ်သီအစုၣ်ထီၣ်ဒီးသံလီၤ. အဃိသတးလၢဂုၢ်သီန့ၣ် လၢဖးလီၤဒ်န့ၣ်န့ၣ် အဝဲန့ၣ်အစုၣ်အိၣ်လီၤ. အဃိသတးဒီး အဝဲန့ၣ်န့ၣ် မၤအၢဘျံးဘျၣ်တိၤတတီ, ကတိၤတၢ်တတီတလိၤဘၣ်, ဒၢလီၢ်အိၣ်ဖျဲၣ်ဒ်ဂုၢ်သီ အဆၢဖိ 1 ပတုၤလၢအဆၢဖိ 5 လီၤ. အဆၢဖိ 1 ပတုၤလၢ 5 အဆၢဒိၣ် 58 အဆၢဖိ 1 န့ၣ် ပတုၤလၢ 5 န့ၣ်စံးဝဲဒၣ် မ့ၢ်သုကတိၤတၢ်မ့ၢ်တၢ်တီ, ဒီးစံၣ်ညီၣ်တၢ်တီတၢ်လိၤ ဖဲသုအိၣ်တအုၣ်သပှၢ်တၢၢ်ဧါ. ပှၤကညီဖိသ့ၣ်ဧၢ, တၢ်လၢညါခီန့ၣ် ပှၤမၤအၢမၤသီ ပှၤပှၤကလုာ်ပှၤကညီဘၣ်ဃ့ၢ်မှံဟးဖျိးတၢ်ဒုးတၢ်ယၤအခါန့ၣ် ပှၤအိၣ်တအုၣ်, ပှၤဆိကမိၣ်သးလၢဒၣ် ပှၤကညီန့ၣ်မ့ၢ်ပှၤအၢလီၤ. အဃိသတးပှၤမၤအၢတၢ်န့ၣ် ပှၤအိၣ်တအုၣ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. ဖဲသုအိၣ်တအုၣ်သပှၢ်တၢၢ်ဧါ ပှၤကညီဖိသ့ၣ်ဧၢ, မ့ၢ်လံ သုမၤတၢ်အၢလၢသုသးကံၢ်ပူၤဒၣ်လဲာ်, သုစီၤဟ့ၣ်သုစုအတၢ်မၤဆူၣ်လၢဟီၣ်ခိၣ်ချၢလီၤ. အခီပညီအိၣ်တအုၣ်, ဒီးကူၣ်တၢ်လၢတၢ်အၢ, ဒီးလၢအတကပၤန့ၣ် မၤတၢ်စုကဝဲၤသ့ၣ်တဖၣ် ဒီးမၤတၢ်စုဆူၣ်ခီၣ်တကးသ့ၣ်တဖၣ် အဝဲအံၤန့ၣ် ပှၤကလုာ်ပှၤကညီသ့ၣ်တဖၣ်ဘၣ်လဲၤခီဖျိဝဲလီၤ. ဒီးလံာ်စီဆှံတတီၤအံၤန့ၣ် အဝဲပာ်ဖျါတၢ်ဒ်န့ၣ်အသိးလီၤ. မ့ၢ်လံ သုမၤတၢ်အၢလၢသုသးကံၢ်ပူၤဒၣ်လဲာ်, သုစီၤဟ့ၣ်သုစုအတၢ်မၤဆူၣ်လၢဟီၣ်ခိၣ်ချၢလီၤ. အခီပညီမုၢ်မဆါတနံၤညါအံၤန့ၣ် ပှၤဆါတၢ်စုတၢ်ကဝဲၤသ့ၣ်တဖၣ် လၢအဂ့ၤအဂ့ၤသ့ၣ်တဖၣ် လၢအခီပညီန့ၣ် နောက်ဆုံးပေါ် အအၢကတၢၢ်သ့ၣ်တဖၣ်န့ၣ် အဝဲအံၤန့ၣ်န့ၣ် တဲဒ်ဒီးအခီပညီန့ၣ်န့ၣ် ပှၤထံဖိကီၢ်ဖိ လူ့အခွင့်အရေး မနုၤမတၤ ဘၣ်ဆၣ်လၢတကပၤန့ၣ်န့ၣ် အခီပညီန့ၣ် ဆါတၢ်စုတၢ်ကဝဲၤ ဒီးဟ့ၣ်မၤစၢၤတၢ်ဒ်န့ၣ်အသိးသ့ၣ်တဖၣ်န့ၣ် အိၣ်ဝဲ လၢကမၤကီမၤခဲ ပှၤထံဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. ပှၤတတီတလိၤလဲၤကမၣ်တၢ်လၢအဒၢလီၢ်ဟးဖျိးဒီး ကတိၤတၢ်ကဘျံးကဘျၣ်လၢအိၣ်ဖျဲၣ်လံၤလံၤလီၤ. အဃိသတးန့ၣ်န့ၣ်ဒီး ပှၤတတီတလိၤဆၢန့ၣ်န့ၣ် အိၣ်ဖျဲၣ်ထီၣ် အ community ဝဲန့ၣ် တၢ်တီတၢ်လိၤတအိၣ်အဃိသတးန့ၣ်ဒီး အဝဲန့ၣ်အိၣ်ဖျဲၣ်ထီၣ်လၢအဆိၣ်တၢ်ထုတၢ် ဒီးမၤအၢမၤသီတၢ်ဒ်န့ၣ်စ့ၢ်. လၢညါခီယလဲၤလၢ ကၠိကရၢၢ် လၢ ဖံကၠူခရၣ်န့ၣ် လၢကၠိကရၢၢ်ဒီး ပှၤဆါတၢ်ဘူးဒၣ်န့ၣ် ဆါတၢ်တၢ်န့ၣ်လီၤ. ဆါတၢ်မုၢ်ဆ့ၣ်မုၢ်ဂီၤဖိလီၤ. ဒီးပှၤကၠိဖိတၢ်ဟဲအီၣ်တၢ် ဒီးယဲစးဝဲန့ၣ် ယပှ့ၤအီၣ်လီၤ. ပှ့ၤအီၣ်ဝံၤဒီး မုၢ်ဂၤလၢဆါတၢ်န့ၣ်တဲဒၣ် ပှၤကၠိဖိန့ၣ် ဟဲအီၣ်တၢ်ဝံၤဒီးတဟ့ၣ်တိၢ် နီတဘျီဟးထီၣ်ဝဲလီၤ. ဟးထီၣ်ဝဲခါတံၢ်လံလီၤ. ယဲစးယထံၣ်အီၤ မ့ၢ်ဧါ. ပှၤမၤတၢ်ဒ်န့ၣ် တဘျီန့ၣ် ပှၤဖိသၣ်ဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် နဆိကမိၣ်ဆံးအီၤတန့ၢ်ဘၣ် တၢ်အၢတၢ်သီသ့ၣ်တဖၣ်အိၣ်လၢအသးကံၢ်ပူၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲလီၤ. ကတိၤတၢ်ကဘျံးကဘျၣ်လၢအိၣ်ဖျဲၣ်လံၤလံၤလီၤ. အိၣ်ဒီးအစုၣ်ဒ်ဂုၢ်အစုၣ်အသိးန့ၣ်လီၤ. မၤသးဒ်ဂုၢ်သီလၢအဆွံတံၢ်အနၢ်ပူၤလၢ အတနၢ်ဟူဘၣ်ပှၤသ့တၢ်အူတၢ်သဘုတၢ်လၢအအူတၢ်ဒီးတၢ်ကူၣ်သ့အဒိၣ်ကတၢၢ်ဒၣ်လဲာ်အသိးန့ၣ်လီၤ. ခီပညီန့ၣ်န့ၣ် အဝဲန့ၣ်န့ၣ် တၢ်ကူၣ်သ့တၢ်သးဖးတၢ်သးဆးတအိၣ်ဘၣ်. ပှၤတဲအီၤဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် အဝဲအံၤန့ၣ်န့ၣ် ကအိၣ်မူက့ၤလၢတၢ်ကူၣ်သ့တၢ်သးဆး ကပီၢ်ယၢ်လီၤက့ၤအသး ဒီးကထံၣ်လီၤက့ၤအတၢ်ဂံၢ်စၢ်ဘါစၢ် မၤသးဒ်သိးဂုၢ်သီလၢအနၢ်တအၢ ပှၤလၢအူတၢ်သမူတၢ်န့ၣ် အူဝဲဒၣ် အမုာ်ကတၢၢ်လီၤ. ဘၣ်ဆၣ်တနၢ်ဟူတၢ်နီတမံၤဘၣ်. အဃိသတးန့ၣ် ပှၤအၢပှၤသီအက့ၢ်အဂီၤ မၤအၢဘျံးဘျၣ်တိၤတတီအိၣ်ဖျဲၣ် ဒၢလီၢ်အိၣ်ဖျဲၣ်ဒ်ဂုၢ်သီအသိးန့ၣ်လီၤ. အဝဲအံၤန့ၣ်န့ၣ် ပမ့ၢ်ဖးကွၢ်လၢခ့ခါအကျိာ်အံၤန့ၣ်န့ၣ် မ့ၢ်သုဝဲပှၤပၢတၢ်တဖၣ်န့ၣ် အဝဲအံၤန့ၣ်န့ၣ် ပၢတၢ်လိၤလိၤကစီဒီဧါ, တီတီလိၤလိၤကစီဒီဧါ, အဝဲကတိၤဝဲ စံၣ်ညီၣ်တၢ်တီတီလိၤလိၤကစီဒီဧါ, ဖုမ့ၢ်စံးအီၤန့ၣ် တဲဝဲဒ်န့ၣ်နီၤ. အဃိသတးန့ၣ် အဝဲမ့ၢ်လၢခိၣ်နၢ်တဖၣ် အဝဲအဂီၢ်လီၤ. ဒီးတၢ်မၤလိခံမံၤတမံၤန့ၣ် က့ၤဂီၤအါမံၤ တၢ်အၢဖျါ ဟးဂီၤတထံၣ်မုၢ်ထံၣ်လါ. အခီပညီန့ၣ်န့ၣ် အဝဲပာ်ဖျါဒ်သိး အခီပညီန့ၣ်န့ၣ် ပှၤကွဲးထါပာ်ဖျါ ပှၤအၢပှၤသီသ့ၣ်တဖၣ် မၤသးဒ်သိးဒီးဂုၢ်အၢ ဂုၢ်သီအသိး, ဒီးလၢခံန့ၣ် အဝဲပာ်ဖျါထီၣ်ကဒီးဒံး အခီပညီန့ၣ်န့ၣ် အက့ၢ်အဂီၤသ့ၣ်တဖၣ်အံၤန့ၣ်လီၤ. အခိၣ်နၢ်စံၣ်ညီၣ်ကွီၢ် ပဒိၣ်ပပှၢ် စီၤလိၤစီၤပၤ အဝဲအံၤဖဲန့ၣ် ခ့ခါဆၢ စီၤစီလူး အဝဲသ့ၣ်တဖၣ်န့ၣ်န့ၣ် အက့ၢ်ဂီၤအါမံၤ တၢ်အၢဖျါ ဟးဂီၤတထံၣ်မုၢ်ထံၣ်လါအံၤန့ၣ်လီၤ. အဝဲအံၤမ့ၢ်ဖဲ အဆၢဖိ 6 ပတုၤလၢအဆၢဖိ 9 န့ၣ်လီၤ. အဆၢဖိ 6 ပတုၤလၢအဆၢဖိ 9 န့ၣ် စံးဝဲဒၣ်, မၤပိာ်အမဲလၢအကိာ်ပူၤတက့ၢ်. ယွၤဧၢ, မၤကၣ်ခ့ယုၢ်ဖိအမဲထွံၣ်န့ၣ်တက့ၢ်. အဝဲန့ၣ်ခ့ယုၢ်ဖိ, ဖိမုၣ်ကန့ၣ် ပှၤအၢပှၤသီန့ၣ် အက့ၢ်အဂီၤမၤသးဒ်သိးဒီး ဂုၢ်သီ အိၣ်ဒီးအစုၣ်လၢ အဒၢလီၢ်ပူၤလံၤလံၤလီၤ. ခဲအံၤန့ၣ် မၤသးဒ်သိးခ့ယုၢ်, ခ့ယုၢ်အမဲထွံၣ်, အဝဲန့ၣ်န့ၣ် ပှၤကဘၣ်မၤကၣ်ကွံာ်အီၤလီၤ. အဆၢဖိ 7 အံၤန့ၣ်န့ၣ်, မ်အပှံာ်ကွံာ် ဒ်ထံလၢအယွၤကွံာ်အသိး, ဖဲအပညိၣ်အပျၢ်န့ၣ် မ်အမၤသးဒ်အဒိးတဲာ်ကွံာ်အသးခံကူာ်အသိးန့ၣ်တက့ၢ်. အခီပညီန့ၣ်န့ၣ် အပျၢ်ယဲန့ၣ်န့ၣ် ပှၤအၢပှၤသီအိၣ်ဒီးအပျၢ်, ဒီးအိၣ်ဒီးထံလၢအယွၤလီၤ, အခိၣ်တအိၣ်အမဲာ်တအိၣ်ဘၣ်, အိၣ်ဒၣ်ဟးလီၤ, အခီပညီလီၤလဲၣ်ကလီ, တကဲဘျုးကဲဖှိၣ်နီတစဲးဘၣ်အံၤန့ၣ်လီၤ. အဃိသတးန့ၣ် ပှၤအၢပှၤသီန့ၣ်န့ၣ် အက့ၢ်အဂီၤအိၣ်ဒ်သိးဂုၢ်သီ, အက့ၢ်အဂီၤအိၣ်ဒီးခ့ယုၢ်, ဒီးလၢ 1 ပ့းတရူးအညါ ခ့ယုၢ်ကညီတၢ်ရုၢ်ရုၢ်အသိး, ဒီးမၤသးဒ်သိးထံလၢအယွၤလီၤကလီကွံာ်, ဒီးလွံၢ်ခါတခါန့ၣ် တဲဒၣ်လၢမၤသးဒ်ချိၣ်လၢအပှံာ်လီၤဝဲအသိး, အဆၢဖိ 8 န့ၣ် ဒ်ချိၣ်လၢအပှံာ်ဝဲအသိး မ်အဟါမၢ်ကွံာ်ကိးဂၤဒဲး, အခီပညီ ချိၣ်ဝဲန့ၣ် လၢအဝဲသ့ၣ်အထံအကီၢ်န့ၣ် ချိၣ်အိၣ်တကလုာ် ချိၣ်ဝဲန့ၣ်လဲၤတၢ်, ဒီးမုၢ်မံကိၢ်လီၤဒီးအဝဲပှံာ်ကွံာ်လီၤ. ဘၣ်ဆၣ်အကျိၤဖိန့ၣ်အိၣ်တ့ၢ်, အတၢ်လဲၤအကျိၤဖိန့ၣ်အိၣ်တ့ၢ်. အဃိသတးန့ၣ် မၤသးဒ်ချိၣ်လၢအပှံာ်ဝဲအသိး မ်အဟါမၢ်ကွံာ်ကိးဂၤဒဲး, ဒ်ဖိသၣ်လီၢ်လူတဂၤအသိး, ဒီးဖိသၣ်လၢအခီပညီအိၣ်ဖျဲၣ်ထီၣ်ဒီးသံ, အဝဲန့ၣ်ပှၤတဲလၢဖိသၣ်လီၢ်လူလီၤ. အခီပညီန့ၣ် ဖိသၣ်လၢအတကဲထီၣ်တၢ်နီတမံၤဘၣ်, တထံၣ်ဘၣ်မုၢ်တထံၣ်ဘၣ်လါအသိးအံၤန့ၣ်လီၤ. ဖိသၣ်လၢအလီၢ် မ်အသုတထံၣ်ဘၣ်မုၢ်ဧိၤလါဧိၤတဂ့ၤ, သုသပၢၤတချုးသ့ၣ်ညါဒံးဘၣ်တၢ်သူၣ်အသံကစဲးမ့ၢ်ဂ့ၤ, အဃ့မ့ၢ်ဂ့ၤ, ကမၤဟးဂီၤကွံာ်အီၤလၢကလံၤသဝံးအသိးန့ၣ်လီၤ. အခီပညီန့ၣ် လၢခံတခါန့ၣ် အက့ၢ်အဂီၤလၢခံမၤသးတၢ်ဆူၣ်, တၢ်ဆူၣ်တၢ်မဲယဲန့ၣ်န့ၣ် အဝဲယဲန့ၣ်န့ၣ် အခီပညီန့ၣ်န့ၣ် သ့ၣ်မုၢ်ဝၣ်ဘိယဲမ့ၢ်တအိၣ်ဒီး နဘၣ်မၤလီၤတၢ်ဆူၣ်တၢ်မဲ အဃ့ထီအသံကစဲးယဲန့ၣ် နဘၣ်မၤဒီး အခီပညီ နကဒိလီၤတၢ် နကဖီလီၤတၢ် ဘၣ်ဆၣ်က့ နဒွဲၣ်လီၤမ့ၣ်အူဒီး ကလံၤဟဲတဘျီဃီဒီး ဒံကွံာ်ခဲလၢာ်ခဲဆ့လီၤ. မ့ၢ်ဒၣ်တၢ်လၢအတကဲဘျုးနီတစဲးဒီး သပၢၤအဆံးဒီးမးန့ၣ် တမၤကိၢ်လီၤဝဲဧိၤ. အဃိသတးန့ၣ်န့ၣ် ဖဲအံၤန့ၣ် သုသပၢၤတချုးသ့ၣ်ညါဒံးဘၣ်တၢ်ဆူၣ်အသံကစဲးမ့ၢ် အဃ့မ့ၢ်ဂ့ၤ, ကမၤဟးဂီၤကွံာ်အီၤလၢကလံၤသဝံးန့ၣ်လီၤ. အဝဲသ့ၣ်တဖၣ်ကဘၣ်တၢ်မၤဟးဂီၤကွံာ်အီၤလၢ ကလံၤအသဝံးတၢ်, အခီပညီ နပာ်ဂံၢ်ပာ်ဘါစၢ် တသ့နီတမံၤ အခီပညီ ဟးဂီၤဒီးကလံၤသဝံးဒီးဒံကွံာ်ခဲလၢာ်ခဲဆ့လီၤ. နသူအီၤတသ့နီတမံၤ. အဃိသတးန့ၣ်န့ၣ်ဒီး အဝဲပာ်ဖျါထီၣ်ဒၣ်ပှၤစံၣ်ညီၣ်တၢ်သ့ၣ်တဖၣ် နကပာ်ဂံၢ်ပာ်ဘါအီၤဒီး အဝဲန့ၣ်န့ၣ် အခီပညီတၢ်အၢတၢ်သီဆဲန့ၣ် တၢ်ကူၣ်တဖၣ်ဖၣ်ကဲ တစံၣ်ညီၣ်တီန့ၢ်တၢ်လၢနဂီၢ် မၤသးဒ်သိးဂုၢ်သီ မၤသးဒ်သိးခ့ယုၢ် မၤသးထံလၢအယွၤကွံာ် မၤသးဒ်သိးချိၣ် ချိၣ်လၢအလဲၤတၢ်ဒီးအခီပညီန့ၣ်န့ၣ် ပှံာ်လီၤကွံာ် မၤသးဒ်သိးဖိသၣ်လီၤလုၢ် တထံၣ်ဘၣ်မုၢ်တထံၣ်ဘၣ်လါအသိးဒီး မၤသးဒ်သိးဒီး တၢ်ဆူၣ်တၢ်မဲဆဲန့ၣ် နကမၤကိၢ်ထီၣ်တပၢၤ, တပၢၤန့ၣ် အဝဲ တချုးကိၢ်ထီၣ်ဒ်န့ၣ် ကလံၤအူဒံကွံာ်ဒီး အဝဲအံၤန့ၣ် ဒံကွံာ်ဖျိးကွံာ်ခဲလၢာ်ခဲဆ့ အဝဲအံၤန့ၣ်မ့ၢ်ဝဲဒၣ် က့ၢ်ဂီၤအၢသီအါမံၤ လၢစီၤဒၤဝံး အဝဲဒၣ်သိၣ်လိဝဲဒၣ် ခိၣ်နၢ်သ့ၣ်တဖၣ် ဒ်သိးသုတအိၣ်မူလၢတၢ်တတီတလိၤအပူၤတဂ့ၤအံၤန့ၣ်လီၤ. ဒီးတၢ်မၤလိသၢတမံၤတမံၤအံၤန့ၣ်န့ၣ် တတီသွံၣ်ပှၤတီသ့ခီၣ် သးခုဟီၣ်ခိၣ်ယွၤစံၣ်ညီၣ် ပှၤတတီတလိၤအသွံၣ်ညါန့ၣ်န့ၣ် ပှၤတီပှၤလိၤကသ့အခီၣ် ဒီးအဝဲလံာ်စီဆှံတတီၤန့ၣ် ပာ်ဖျါဒ်န့ၣ်လီၤ. တုၤပှၤတတီတလိၤထံၣ်ဘၣ်, တုၤပှၤတီပှၤလိၤထံၣ်ဘၣ်တၢ်မၤဆၢတၢ်အၢဒီး ကသူၣ်ခုသးခုလီၤ. ကသ့ကွံာ်အခီၣ်လၢပှၤတတီတလိၤအသွံၣ်လီၤ. ကသ့ကွံာ်အခီၣ်လၢ ပှၤတတီတလိၤအသွံၣ်စံးန့ၣ်န့ၣ် အခီပညီန့ၣ်န့ၣ် အခီပညီကမၤနၢၤကွံာ်ဝဲဒၣ် ပှၤတတီတလိၤသ့ၣ်တဖၣ်အံၤန့ၣ်လီၤ. လၢလံာ်စီဆှံညါ အဝဲကတိၤဒိတၢ်လၢအဘၣ်ဃးဒီး ပှၤအံၣ်စရ့လးဖိသ့ၣ်ကနုာ်ဘၣ်ဆူကီၢ်တၢ်စံးပာ် ကီၢ်လၢအယွၤဒီးတၢ်နုၢ်ထံဒီးကနဲစီ အဝဲန့ၣ်မ့ၢ်ဝဲဒၣ်တၢ်ထူးတၢ်တီၤ ယိၤဘးအဆၢဒိၣ် 29 အဆၢဖိ 6 အဝဲန့ၣ် မ့ၢ်ဝဲဒၣ်တၢ်ထူးတၢ်တီၤသ့ၣ်စါယံး, သ့ၣ်စါယံး အဝဲအသိကန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ထူးတၢ်တီၤ တၢ်ဆိၣ်ဂ့ၤဆိၣ်ဝါလီၤ. တၢ်သွံၣ်အကျါစံးယၤန့ၣ်န့ၣ် မ့ၢ်ဝဲဒၣ်တၢ်မၤနၢၤတၢ်လီၤ. အဝဲန့ၣ် ပှၤတီပှၤလိၤသ့ၣ်တဖၣ်န့ၣ် ကထံၣ်ဝဲဒီးကမၤနၢၤဝဲဒၣ် ပှၤတတီတလိၤဒီးကသ့အခီၣ် လၢပှၤတတီတလိၤအသွံၣ်လီၤ. ဒီးပှၤကစံးဝဲ, မ့ၢ်မးတၤသၣ်အိၣ်ဝဲလၢပှၤတီပှၤလိၤအဂီၢ်လီၤ. တၢ်နုၢ်ထံဒီးကနဲစီ အဝဲန့ၣ်တၢ်သူတၢ်သၣ်သ့ၣ်တဖၣ် မ့ၢ်မးယွၤစံၣ်ညီၣ်တၢ်လၢဟီၣ်ခိၣ်ချၢအံၤန့ၣ်လီၤ. ကစၢ်ယွၤကစံၣ်ညီၣ်တီက့ၤတၢ်လီၤ. ပှၤတတီတလိၤသ့ၣ်တဖၣ် မ့ၢ်အၢသီဒီးအက့ၢ်အဂီၤ မ့ၢ်အိၣ်ဖျါဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤကစံၣ်ညီၣ်က့ၤ ပှၤတတီတလိၤသ့ၣ်တဖၣ်ဒီး ပှၤတီပှၤလိၤသ့ၣ်တဖၣ်အံၤန့ၣ် ကသ့အခီၣ် လၢပှၤတတီတလိၤ, ပှၤတီပှၤလိၤကသ့အခီၣ်လၢပှၤတတီတလိၤအသွံၣ်အပူၤန့ၣ်လီၤ. အဃိသတးန့ၣ် ပှၤတတီတလိၤဆၢန့ၣ်န့ၣ် ကဘၣ်တၢ်မၤနၢၤ, ကဘၣ်တၢ်ယီၢ်တံၢ်ကွံာ်အီၤန့ၣ်လီၤ. တၢ်ဒုးတၢ်ယၤ မ့ၢ်အိၣ်ထီၣ်ဒီးအခီပညီန့ၣ် တၢ်ဒုးတၢ်ယၤမ့ၢ်ဝံၤဒီး အခီပညီပှၤလၢအမၤနၢၤတၢ်တဖုန့ၣ် အဝဲသ့ၣ်တဖၣ်န့ၣ် လဲၤတၢ်လၢတၢ်ဒုးပျီညါပူၤ ဒီးကွၢ်က့ၤဝဲ ဒီးဟံးန့ၢ်က့ၤဝဲ တၢ်ပီးတၢ်လီ တၢ်လၢအအိၣ်အသးသ့ၣ်တဖၣ် ဒီးလဲၤဝ့ၤဝီၤဝဲဒၣ်လၢတၢ်ဒုးပျီညါပူၤန့ၣ် လဲၤထွဲဘၣ်ဝဲဒၣ် မဲးအဖီခိၣ် တၢ်အသွံၣ်မ့ၢ်ဂ့ၤ, တၢ်ကူတၢ်ကၤအဖီခိၣ်, တၢ်မုၢ်တၢ်ဘိအဖီခိၣ် တၢ်အသွံၣ်လၢအဝဲန့ၣ်န့ၣ် ဘၣ်ဒွးက့ၤဝဲဒၣ်ပှၤလၢအမၤနၢၤတၢ်တဖုအခီၣ်, အခီပညီန့ၣ် အဝဲန့ၣ်န့ၣ် သ့အခီၣ်လၢပှၤတတီတလိၤ ပှၤလၢအရှုံးတဖၣ်အသွံၣ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤ ကဟ့ၣ်ပှၤတီပှၤလိၤသ့ၣ်တဖၣ်လၢတၢ်မၤနၢၤဒီးပှၤတတီတလိၤသ့ၣ်တဖၣ်န့ၣ် ကရှုံးကွံာ်ဝဲဒၣ်အံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤ နံၣ်ကတၢၢ်လါကတၢၢ်ဘူးထီၣ်လံဒီးတၢ်ဘျုးလီၤ. ဒီးပမၤလိန့ၢ် တၢ်တတီတလိၤက့ၢ်အဂီၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် ပှၤတီပှၤလိၤသ့ၣ်တဖၣ်အံၤ ကမၤနၢၤတၢ်အဃိသတးဒီးတၢ်ဘျုးလီၤ. လၢတၢ်ဝဲကစၢ်ယွၤဧၢ, ဆှၢကဒီးပှၤအိၣ်ဒီးပှၤ ဆိၣ်ဂ့ၤပှၤ လဲၤတၢ်ဒီးပှၤ ခုကယာ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ ဟ့ၣ်ဘျုးဟ့ၣ်ဖှိၣ်ပှၤ ဟ့ၣ်စိဟ့ၣ်ကမီၤပှၤ ဒီးဟ့ၣ်လၤဟ့ၣ်ကပီၤက့ၤပှၤ လၢနမံၤဒၣ်နဲအံၤန့ၣ်တက့ၢ်. ပတၢ်ဂံၢ်တၢ်ဘါဒၣ်ဝဲ ပစိကမီၤဒၣ်ဝဲ ပစုကဝဲၤဒၣ်ဝဲ မ့ၢ်တအိၣ်ဘၣ်ဆၣ်က့န့ၣ်ဒီး နအိၣ်ဒီးနစိနကမီၤတၢ်ဂံၢ်တၢ်ဘါ ဒီးတၢ်ဆိၣ်ဂ့ၤဆိၣ်ဝါလၢအဒိၣ်အါအဃိသတး ပသ့ၣ်ညါပသးလၢကစၢ်ယွၤ လၢလဲၣ်ဆ့ဆ့ကသ့ဒၣ်ဝဲဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ ဒီးကလုာ်အဂုၤအဂၤသ့ၣ်တဖၣ် ပှၤခၠီဖိ ပှၤကခ့ၣ်ဖိ ပှၤကယၤဖိသ့ၣ် ပှၤရခၢၣ်ဖိ ပှၤယိၤဖိ ပှၤတလၢၢ်ဖိ ပှၤပယီၤဖိသ့ၣ်တဖၣ်လၢအဆၢထၢၣ်လၢ တၢ်မ့ၢ်တၢ်တီအဂီၢ်သ့ၣ်တဖၣ် ဆၢကစၢ်ဆိၣ်ဂ့ၤက့ၤ ဒီးတၢ်ကရၢကရိလၢအဃုန့ၢ် တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ကဘီၣ်ထီၣ်ညီထီၣ်ဒီးတၢ်ကရၢကရိလၢ အမၤအၢမၤနးတၢ်သ့ၣ်တဖၣ် ကပှံာ်လီၤကွံာ်ဒ်ချိၣ် လဲၤတၢ်လၢမုၢ်အတၢ်ကပီၤဒီးပှံာ်လီၤကွံာ်ဝဲအသိးကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဆိးက့ၤနၤက့ၤအီၤ, ကဒိးန့ၢ်ဘၣ်တၢ်မူထူယိာ်